မိၢ်သကိးသ့ၣ်, တနံၤညါအံၤ ယတၢ်မၤတအိၣ်နီတမံၤဘၣ် နာ်က့အီၤဒီး ယကဒုး ဒိပျီၣ်ဒီးဝဲတၢ်ဂီၤမူတခါနီၤ, ယကဒုးထံၣ်နၤ ပှၤတဂၤနီၤ, ပှၤလၢအမံၤဟူသၣ်ဖျါလၢယကိာ်ပူၤနီၤ, ယနာ်က့ယထံၣ်ဘၣ်နီၢ်ကၢ်တဘျီဘၣ်, ယထံၣ်ဘၣ်ဒီးယကဒုးပျးသုနီၤ, ခဲနီၤ Hello guys တနံၤအံၤဒီးယကညီမၤမၤ စူၢ်နာ်ကီၢ်ဒံကီၢ်ဒဲး မုၢ်ပၢ်တံၢ်ကၠီပုၢ်ဒ့ပုၢ်ကွီၢ်သရၣ်သမါ မ့ၢ်ဒၣ် နၤလီၤ, တဝီအိၣ်ဖဲဖဲလီၤ, မ့ၢ်တဝီအိၣ်ဖဲလီၤ ယအိၣ်မ့ၢ်ရၤမီၤ, အဝဲ နဟဲခးဆ့လိမ့ၢ် နဟဲကွၢ်သးဝဲခးဆ့လိလဲၣ်, ယဟဲ ဟးလၢအံၤက့ၤ, ဟဲကွၢ်ဒီးဝဲခးဆ့လိက့ၤ, လူၢ်နီၢ်လူၢ်ဖံးအိၣ်ဖဲက့ၤ, ဟးမုၣ်ကနီၤက့ၤ, ဟးမုၣ်ကနီၤက့ၤ, ကွၢ်မုၣ်ကနီၤဒီဒူၣ်မ့ၢ်အဝဲတဲ, မုၣ်ကနီၤအိၣ်ဝဲ, နဟဲလၢပှၤခးဆ့လိတၢ်နတိၢ်န့ၢ်ဖိသၣ်ခွါလဲၣ်ဒီး, ဖိသၣ်ခွါလဲၣ်လဲၣ် လၢပှၤဘၣ်တမံၤဘၣ်, မ့ၢ်လဲၤလၢမုၣ်ကနီၤန့ၣ် ဘၣ်ပှၤလၢကါကျဲလီၤလၢကါကျဲန့ၣ်, ပှၤလၢကထံၣ်န့ၣ်, ဟဲကွၢ်ဆိအံၤဒၣ်ဝဲဆ့လိနီၤ, မ့ၢ်လၢအဝဲ, ဘၣ်သ့ၣ်ယဘၣ်လဲၤလီၤအူတရံးနီတကွဲးဟီ, ဘၣ်သ့ၣ်ယဘၣ်လဲၤလီၤအူတရံးနီတကွဲးဟီ, မီကဲတၢ်နအူတရံးဘၣ်မ့ၢ်ဧါ မီကဲတၢ်, အူတရံးဒီးမီကဲဒုးကတိၤတၢ်နီၤ, ယမ့ၢ်အီထံဝံၤလံ, အီတဝံၤဒံးဘၣ်ဒီး, နအီၣ်မ့ၢ်ယၤမးအံၤ, ယအီၣ်ဝံၤလံဒီး ယအီၣ်ဝံၤတခါဒီး, နအီၣ်မ့ၢ်ဖျီ, အီၣ်မ့ၢ်လၢ, လၢ PTMJC, PTMJC, ပှၤထံၣ်လိာ်သးသးခုဒိၣ်မးနီၤ, ထံၣ်လိာ်သးသးခုဒိၣ်မး ဒီးလဲၤအိၣ်ကိးအီထံဘုထံချီဧါ, ကွၢ်လိာ်ကွဲဘၣ်သ့ၣ်ဒိလိာ်ကွဲတၢ်မူကါတဲမ့ၢ်, မ့ၢ်ဒၣ်, မၤထံနီတပူၤ, ပှၤယၤဘၣ်သ့ၣ်မ့ၢ်လီၤဝဲနီတပှဲၤ, လီၤယဲ, နမ့ၢ်လီၤတပှဲၤ ပကဒိတၢ်ဂီၤမူတချံၣ်နီၤ, နာ်က့အီၤဒုး အဝဲ ကခးဝဲဆ့လိတထံၣ်နီၤ, ကခးဝဲဆ့လိတဘ့ၣ် နာ်က့အီၤဒုး ပကဒုးကွၢ်လၢခးဆ့လိ, ယထံၣ်ဘၣ်ခးဆ့လိနီတဘျီဘၣ်နီၤ, ပကွၢ်သကိးဒီး, တဲတဘၣ်ဒံးဘၣ် ကွၢ်ဆိနီၤ, ကခးခးဘၣ်, ဒီးမ့ၢ်ခးဒီး, မ့ၢ်ခးဒီးပကွၢ်ယၤနီၤ, မ့ၢ်တခးဘၣ်ဒီး တၢ်ဆၢကတီၢ်မ့ၢ်အိၣ်လၢခံဒီးဟဲခးသ့, ခးသ့, မ့ၢ်လီၤ, သမူသကိးသ့ၣ်နီၤ, အဝဲ ပှၤလၢအမံၤဒိၣ်နီၤ, ယဲဒုးယတိၢ်အခဲအံၤ first time လၢယဂီၢ်လီၤ, အဝဲနာ်က့အဟဲမရၤမိၢ် ယဆိကမိၣ်သး ဟဲမရၤမိၢ်တတၢၢ်တဘျီဧါ, တတၢၢ်တဘျီလီၤ, တဘျီနီၤ, ပှၤတဟဲဘၣ်, ယဟဲလီၤကစၢၢ်ကျဲဘိန့ၣ် မိၢ်ကညိလၢတၢ်ကပၤအီၤ, အဝဲ ကျဲလီၤလိၣ်န့ၣ်, နဟဲလၢနဘၣ်ပူၤကျဲ, ဒီးကၠီလီၤအဲၣ်ဟဲလၢညါ, ပှၤဘၣ်စပ့းထူန့ၣ်အမီၤတူၢ်ခံဒီး, မ့ၢ် တၢ်ပၤလီၤ, အဝဲ အဟဲန့ၣ် အဟဲဝဲဒၣ်ဖဲအူညၣ်ခံလီၤဒီး, အငါန့ၢ်ဝဲစကဲးဖဲန့ၣ်ပတီၢ်ဒီး အဟဲလၢတၢ်ဖးဒိၣ်ဟဲတဘူၣ်လၢၤဒီး, ငါန့ၢ်ဝဲစကဲးတပတီၢ်လီၤဒီး ဟဲလီၤဝဲဖဲန့ၣ် ဖဲထူသးခံ ကယၢ်ပာ် လီၤပျံၤတၢ်, ယလဲၤထီၣ်ပာ်န့ၣ်ထီၣ်ဘူးဟါလီၤဘၣ်ဟါလီၤဘူၣ်ဘၣ်, န channel ကလီၤကၠီ, အဝဲ MRM ဘျီဒီး Sosmo channel, Sosmo channel, MRM Sosmo channel, like subscribe ဘၣ်နီၤ, သ့ၣ်ဒီး ယကွၢ်ဒီး တၢ်မၤမနုၤမနုၤ လၢကမၤကဟး လိာ်ကွဲအိၣ်ဒီဒူၣ်ညါ, ထံကျိမနုၤသ့ၣ် ယကွၢ်ကနၤဒီး, ခဲမ့ၢ်ဆ့ၣ်မုၢ်ခံနံၤန့ၣ် ပှၤလုၢ်ပှၢ်န့ၣ် ညၣ်တဒူၣ်ခဲ ညၣ်တဘိတဘိဟးဒိး, ပှၤလုၢ်ပှၢ်န့ၣ် ပှၤလုၢ်ပှၢ်ပှၢ်, ပှၤလုၢ်ဝဲန့ၣ်လီၤ, ဒီးပှၢ်လၢပတဲဒိ ဒူသဝီခိၣ်ဃၢၤဖဲ အဝဲအိၣ်ဒီးအပှၢ်ဒံးဧါ, အပှၢ်န့ၣ် အဝဲသ့ၣ်လဲၤလုၢ်ဝဲတနံၣ်တဘျီနံၣ်တဘျီ, ပှၤလဲၤဖီၣ်ညၣ်န့ၣ် တဖီၣ်ညၣ်ဘၣ် အဝဲလဲၤလုၢ်ဝဲ ထံကျိထံကွၢ်တၢ်မနုၤမနၤ, မၤဝဲဒီးသီဘူၣ်ဒီးသီခါဒီး ပှၤဒုးလီၤဒီးညၣ်ဆါ ပှၤကွၢ်လီၤညၣ်ပျၢ်ဖးဒိၣ်ဖးဒိၣ်န့ၣ် ထံကျိဒီဘိန့ၣ်, ကွၢ်ဂ့ၤ ကဲနီၤ သမူသကိး, တထံၣ်သဘှံးခါဆူညါဒီး တၢ်ဆၢကတီၢ်မ့ၢ်ဂ့ၤဒီး ပကထံၣ်လိာ်သးခါဆူညါဒံးနီၤ, ကဲတၢ်ဘျုးဘၣ်. နဘျုးစၢ်တကွဲးဒီး လၢအလီၢ်န့ၣ် ကဲနီၤ ဘၣ်ဘၣ်နီၤ ဘၣ်ဘၣ်ဘၣ်.